တၢ်တဲသုတခါမး, ကီၢ်တဘ့ၣ်န့ၣ် ကဲကီၢ်လၢပှၤကူၣ်ဘၣ်ကူၣ်သ့ကီၢ်နီၤ အီစထြ့လယါ, တၢ်တဲသုတၢ်တခါအံၤ သုသ့ၣ်ညါယၤအံၤ, ပှၤကညီကိးဝဲလၢနီၣ်မံခ့, နီၣ်နီၤ တမ့ၢ်တၢ်ဒိးဘၣ်နီၤ နီၣ်မံခ့နီၤ, တခိၣ်န့ၣ် ပာ်လီၤဒၣ်ခဲလၢာ်န့ၣ် 5 dollar, 5 dollar အဃိန့ၣ် သုမ့ၢ်လီၢ်ကီၢ် ကဲဒိၣ်ကဲထီဒီး သုအိၣ်ကီၢ်ချၢန့ၣ်ဒီး ဃုကွၢ်ကျဲနီၤ, သုမ့ၢ်ကၠီန့ၣ် တဆိကမိၣ်မ့ၢ်တခိၣ်လီၤ မ့ၢ်န့ၢ်လီၤခံဘးန့ၣ် ဘၣ်လံ, ခံဘးန့ၣ် 50 50 တခိၣ် 50 ဒီး လ့ဆါအီၤတၢ်, အနီၢ်ကီၢ်လီၤတကးကီးသုဘၣ်အံၤ တခိၣ် 5 ဘးနီၤ ဘၣ်လဲၤပှ့ၤ လဲၤဃု လဲၤဆဲးတဘၣ်ကြီဘၣ်, ဘၣ်နလဲၤပှ့ၤလီၤ နလဲၤပှ့ၤလီၤ, နလဲၤပှ့ၤ အဝဲခါကဲဘၣ်လဲၣ်, ဆံဖိကွ့တခါလီၤ, ဆံဖိကွ့လၢ် ဆံဖိကွ့လၢ်လၢ ပှၤမ့ၢ်ဘၣ်ကိးဝဲဒီးပှၤကျးဝဲ ဆံဖိကွ့လၢ်တခိၣ်န့ၣ် 20 တဲဝဲ, အဟံၣ်ကွၢ်သံလၢခိၣ်လီၤအံၤ, တၢ်တခါအံၤ ပအိၣ်လၢယိၤကီၢ်န့ၣ် ပှၤတအီၣ်နီတဂၤဘၣ် တကျါအံၤ, ပှၤတမၤဝဲတဂၤ ပှၤတကနၣ်ဃုာ်ဝဲဘၣ်, ဘၣ်ဒီးအိၣ်တကျဲပၤန့ၣ် ပှၤဒွဲၣ်အူအီၣ်ဝဲ ပှၤဒွဲၣ်တဂၤလီၤ နကွၢ်ဟဲက့ၤတုၤလံ